တဲမိၤဆိတၢ်လီၢ်ခံအမံၤဃီယဲလဲၣ်န့ၣ်, မိၤဆိဖးဘံၣ်ပှၤသ့ၣ်ယဲလၢမံၤဂ့ၤဘၣ်န့ၣ်. ကဲ လီၤမၢ်ဖးယံာ်ညါလံဒီး ဒီပုၢ်ဝဲၢ်သ့ၣ်ဧၢ, ပတဟးလၢၤဘၣ် ပဒီပုၢ်ဝဲၢ်ဖိသ့ၣ်တဖၣ်, ပဒီပုၢ်ဝဲၢ်သ့ၣ်တဖၣ် တဘျီညါအံၤလီၤဖးလိာ်သး, ကွဲးလီၤဖးလိာ်သးလီၤ ပမၤတဘၣ်ဘၣ်. ကျိချံဆိကမိၣ်ပှဲၤဒီးလၢထၢၣ်ပူၤအိၣ်သ့ၣ်, မၤတပူၤဒီးမၤတကၠိဒီး, အိၣ်လၢၤဘၣ်. တနံၤညါအံၤဒုး ပဟဲလီၤကဒါဒီးလံ, တနံၤညါအံၤဒုးသၢဂၤလီၤ နံၤညါအံၤ. တၢ်နံၤညါအံၤ, လၢမၤနံၤမး အိၣ်နံၤလဲၤမူခိၣ်စူၤတပူၤနထံၣ်ယဲ, ဆိဒီးကျိချံဖျဲၣ် 50 60 ဆိဘၣ်ယိၣ်တယဲၢ်ဘၣ် တၢ်လံအါယဲလဲၤဘၣ်တဲမူခိၣ်စူၤ, မူခိၣ်စူၤလၢဒုးတခါလီၤထံၣ်ဒီး, တနွံလဲၤပှ့ၤလၢ ယကလဲၤပှ့ၤတဂၤ, ပှ့ၤဘၣ်ပှ့ၤဒီဖးန့ၣ်လီၤ. မုၢ်တဝါတဝါဒံးဘၣ်နီၤ. တနံၤညါဟးဘှဲးတၢ်အိၣ်သးယါလဲၣ်, မိၤဆိဖးအ့ဖြ့ၣ်, မိၤဆိဖးအ့ဖြ့ၣ်နဲဝဲပာ်တ့ၢ်လံ, ပာ်တ့ၢ်လံ ကဒိးကွၢ်လဲၤလိာ်ဝဲန့ၣ်, လီၤတဲဘၣ်, ဖးဘီ, မူကွၢ်တၢ်နီၢ်ကူဝဲဒဲဖၢးဒီးဘၣ်, ဒဲဖၢးပၢ်မနီၢ်လီၤဘၣ်, ကါပူၤတပၢ်စိ တၢ်ဘီဘီလံ, တဲနၤကါပူၤဒဲဖၢးပၢ်, နကၠီစဲးယၤ, ဘၣ်ဟ့ၣ်ယၤဒီး နတဲယၤလၢ, နတဲယၤလၢပာ်တီၢ်ဒီးယပာ်တီၢ်ဝဲ, သၢဂၤဒီးသၢဖျၢၣ်ပယဲဝဲ, မုၢ်တဝါတဝါဒံးဘၣ်ဒီးဝဲ ဖဲညါဒုးကတီၤထီၣ်သးလီၤ. ကဲ, မိၤဆိဟါဘှဲးဒုးကတီၤထီၣ်လံနၤ, မိၤဆိဟါဘှဲး, တဲဒၣ်ကးဘ့ကလံၤစဲဖျါဘၣ်, ထီၣ်လီၤမးတဘၣ်, တဲဒၣ်တီၢ်လီၤလၢတၢ်ထိကလံၤကဝဲလီၤမးဃဲးဃဲးတဲဒၣ်, တဲလၢတၢ်မုၢ်ချံ အဖျါ, မၤလၢမီၤဖျၢၣ်, က့ၤလိာ်သးလၢ, ခိၣ်ကံၣ်ယဆိလ့လ့ကိဒံး, ကၠိဖိဝၢ်လီၤသ့လီၤ, ကၠိဖိဝၢ်လီၤသ့လီၤ, ကၠိဖိညါန့ၣ်ဘၣ်ဒ်, ယဒုးတဘျုး, အီၣ်မ့ၤအိၣ်ယၤတဂၤ, ယတၢ်မံကံမ့ၢ်လီၤမၢ်ယဘၣ်မၤယဲလဲၣ်, အိၣ်တဒံး, လၢယဟဲဒီး, ကါပူၤခါန့ၣ် အိးထီၣ်သးဃီလၢ, ယဟဲဒီးကၠီလီၤမံၤန့ၣ်, ဟဲလၢကၠီလီၤမံၤ, ယတဲနၤ, ယမၤလီၤမၢ်ယၤ ခးလံဘၣ်တယၤဃုန့ၣ် ယမၤထီၣ်ကဲ, ခံချံးဘၣ်ဃုဘၣ်ယဒီး, ဒီးပှၤန့ၣ်မ့ၢ်တဂၤလဲၣ်, ကျိမဲာ်ကဆ့လီၤမၢ်လၢ လူၤဃုကျိမဲာ်ကဆ့ခးလံချုးနီၤဒုး, ယလဲၤဝဲတၢ်ပျိတဘိန့ၣ်, ကလံၤအူထီၣ်, ခွါနၣ်ရံၣ်မးကလံၤကလီၤမၢ်ယၤ, တၢ်န့ၣ် လူအဝဲဒၣ် ဘ့ဖျဲၣ်န့ၣ်ညါ မၤထူလီၤမၢ်အံၤတရံးတရိးလၢကစၢၢ် တၢ်လဲၤတၢ်ပျိဒီတပျိညါန့ၣ်, ခံချံးမးဃုဘၣ်, တၢ်တကဝီၤအံၤ, အံၤတၢ်တကဝီၤအံၤလီၤ ယလဲၤခး, ကဲ, မုၢ်ဝါထီၣ်လံနီၤ ဒီပုၢ်ဝဲၢ်သ့ၣ်, တနံၤညါအံၤဒုး, တံၤသကိးသ့ၣ်တဖၣ်ဒုး, နုာ်လီၤလံနီၤ, ယန့ၣ် ယနုာ်လီၤလံက့လီၤ, ညါအံၤဒုး တၢ်အိၣ်သးကမၤသးဒ်လဲၣ်သ့ၣ်ညါဘၣ်နီၤ, ဆိကမိၣ်သးကမၤအီၣ်တၢ်ဟိဒုဒီးခးတဘူၣ်တဝၢ်, ဟဲကၠီလၢကျိဆံးယဲ, ကျိဆံးဒုးခးတၢ်ဟိတဘူၣ်ဘၣ်, sorry sorry, မ့ၢ်လၢကျိဒိၣ်ဒုးခးတၢ်ဟိဘူး လဲၤလံနီၤ ဒီပုၢ်ဝဲၢ်သ့ၣ်, ထံၣ်လိာ်သးလၢလီၢ်ခံတဆၢဒီး, ကန့ၢ်ပှဲၤဒုလဲၣ် ကွၢ်ဝဲဘျး, ထံၣ်ညါဒုး, တဘျီညါဒုးကဲထီၣ်ဒီးလံနီၤ, ကၢ်ကီဒု မုၢ်ဝါထီၣ်ခဲလီၤ, တၢ်တပာ်အိၣ်မိၢ်ပှၢ်, သကိးဖိသ့ၣ်တဖၣ်ဒုးကျိသီၣ်ဒီတၢ်ဒီတၢ် ယဆိကမိၣ်ဒုးကန့ၢ်တဘျုးဒုလံ ဘၣ် လံၣ်မိၢ်ပှၢ်သွါမးတၢ်ပာ် ဒီပုၢ်ဝဲၢ်သ့ၣ်, ဆိကမိၣ်သးကခးအီၣ်တၢ်ဟိဒုဒီး, ဟဲကၠီကျိဆံးခးတသ့ဘၣ်တဲဝဲ, အဃိန့ၣ်နဘၣ်ခးဝဲလၢလံၣ်ဘီပတီၢ်န့ၣ် ဝဲ လံၣ်ဘီနာ်က့တၢ်ညၣ်လဲၣ်နီၤ. ပကလဲၤဒီးလၢညါတစဲးဖိဒီး, ကဲထီၣ်ဒီးလံနီၤ, တညါ, သကိးဖိသ့ၣ်တဖၣ်ဒီးကျိသီၣ်ဒီးတၢ်ဒီးတၢ်ဒီးတၢ် ယဆိကမိၣ်ဒုး တဝံဖိဖိဒုးန့ၣ်လံ. လံၣ်အိၣ်လီၤတၢ်လီၤပၢ် တၢ်မ့ၢ်သ့ၣ်ဖးဒိၣ်အါ သ့ၣ်ကိးအါဘျီဒီး ဝဲစံၣ်နုာ်လၢသ့ၣ်ကိးပူၤဒီး သ့ၣ်ကိးတကိးဖဲမ့ၢ်ကစံၣ်နုာ်လီၤ လွံၢ်ဒုယဲၢ်ဒုညါ တကိးဃီပူၤန့ၣ် စံၣ်နုာ်လၢလွံၢ်ဒုယဲၢ်ဒုလီၤမးဘၣ်. လဲၤတၢ်လီၤနီၤ, န့ၣ်ဒုးန့ၣ်တဝံထီၣ်လံ, တဝံဖိဖိ, တၢ်တဒုအီၤဒီးတဝံ ခံဒုအီၤတဝံယါန့ၣ်မး. အလ့မ့ၢ်ပှဲၤလံမး, လ့မ့ၢ်ဒုးပှဲၤလံ, ခိၣ်နဘၣ်ကၢ်ထီၣ်ဒၣ်အံၤခိၣ်. ကျိတခိၣ်, ပတဲခးတလွဲခးတဘၣ် ဘၣ်ခး, ဆၢထၢၣ်ခးယါခးဘၣ်. ယတဲနံၤအဒု 10 နီၤ, မၤဒု 10, ယမၤ 12 ဒု, မ့ၢ်ခးဒုပှဲၤပှဲၤလီၤလီၤဝံကဲလၢလဲၣ်, မ့ၢ်က့ၤထီၣ်ခးဖဲန့ၣ်, ဘၣ်မၤလၢစက့ခိၣ်လီၤ. ညါဝဲတဲဒု 10 ဒီးမၤဒု 10, ညါ, ယနၢ်ဟူ 12 ဒု ယခး 12 ဒု, ယဘၣ်တဲယၤဒု 10 အိၣ်ယခးဒု, တၢ်လီၢ်တက့ၢ်, ပဟဲခး ပကလဲၤတလၢက့ၤတလၢဖိန့ၣ်, လံညါလိၣ်တဲလၢၤဘၣ်, ယကတီၢ် ယတၢ်ဖးခိၣ်ဒီက့ၢ်, လၢပဟဲလီၤတဲတဲန့ၣ်, ဟဲလီၤတဲတဲဘိးကါကျဲဘၣ်ကါဟဲလီၤခါတခါ မ့ၢ်ခးကန့ၢ်အလူၤအသးလွံၢ်ဒု. ပှၤနံၤညါဒုး ကွဲးသံး, အလၢကွဲးမီၤတဘိ, ယကျိလီၤတလံၣ်ညါက့ၤ အတဘၣ်နမံၤဘၣ်, အလူၤလၢလီၤလဲၣ်, တဲဒု 10 ဒီး 12 ဒု, 24 ဒု. ဆိကမိၣ်, တဲပျၢ် 12 ဒုနီၤ, 12 ဒုလဲၣ်ခး, မ့ၢ်ဘၣ်ယိၣ်မ့ၢ်ခးမ့ၢ်ပူၣ်ဒီးက့ၤလၢကါ, တဲဒု 10 ဝဲယမၤဒု 10 မ့ၢ် 12 ဒုလီၤ, ယဖဲဟဲက့ၤက့ၤထီၣ်ခးန့ၢ်ဝဲယၤ, လၢ 12 ဒုဘၣ်တဝံလံဒီး, ဆိကမိၣ်ယကလူၤခးဖးဒိၣ်ယကတၢၢ်လဲၤ, ဝဲဒၣ်ခံဒု, ပတၢ်ပလဲၤလီၤက့ၤထီၣ်ဝါကလူးယါနီၤ. ပှၤတနံၤညါခး, ကျိချံဒီးလၢာ်, လၢမ့ၢ်အပှ့ၤ, ဖဲတၢ်မဲာ်ညါပၢ်န့ၣ်, လံဘီပဒီဒူၣ်, လၢမ့ၢ်ပှ့ၤတခါအံၤဘူၣ်ဒီး, ဘၣ်ယိၣ်က့ၤလၢကါပလံးကဖီၣ်ဒီး, သ့ၣ်ပှၢ်ကဖီၣ်ဘၣ်ပှၤ တနံၤညါအံၤ တိၢ်ရၢ်က့ၤတၢ်ဒဲးဒီးတကိးခံဂၤ, တနံၤညါအံၤ ဘၣ်မၢကဲစးလဲၣ်ဖံးဧါမး, မ့တမ့ၢ်ဘၣ် မိၤဆိဖါဆိက့ကဲစးလဲၣ် ကိးနံၤတဲလီၤဘၣ်ဂၤန့ၣ်, အဝဲကဲစးလဲၣ် ဒီးယုၢ်ဒီး, ဟးဟး နအိၣ်မ့ၢ်ဘူးဒီး ပတီၢ်ပလၢပလၢပလၢ, အဝဲသယုၢ်စီၤမး သယုၢ်စီၤန့ၣ်ဘၣ်ဂၤန့ၣ် ပှၤပှၤပှၤတၢ်ကိၢ်ညါဒီပုၢ်ဝဲၢ်သ့ၣ်, မ့ၢ်ခးဒီနံၤတဝံတလၢာ်ဘၣ်, တၢ်လၢဘၣ်, လၢကဖံဘၣ်ကိၢ်ဃၢတံၢ်ဒီး, ဘၣ်က့ၤလီၤ, ဘၣ်က့ၤကိးက့ၤသကိးသ့ၣ်တဖၣ်. ယကၢအံၤတၢ်တခိၣ် သ့ၣ်တခိၣ်အံၤခံ ယကၢအံၤယဲၢ်ဒု ဒၣ်ရၢ အိ, ဟဲက့ၤသီၣ်ထီၣ်ဒၣ်ပတၢ်ဘၣ်ဘျုးဒုဒီး ကဲ ပက့ၤလီၤနီၤ တနံၤ က့ၤလူလီၤက့ၤသးသကိးဖိသ့ၣ်တဖၣ်. ကဲ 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 ဒီပုၢ်ဝဲၢ်သ့ၣ်, ထံၣ်ညါအံၤဒုးဟဲက့ၤတုၤလံနီၤ. ဘၣ်နံၤမ့ၢ်ခးလၢမ့ၢ်ပှဲၤပူၤ, ခး 12 ဒု, 12 ဒုဝံၤ ဘၣ်တဝံၤလၢ 12 ဒု ဟဲက့ၤထီၣ်ပၠးကဲခံလွံၢ်သၢလွံၢ်ဘျဲၣ်. ဘၣ်မၤလ့မ့ၢ် ဒု 10, လၢလ့မ့ၢ်န့ၣ် 12 ဒုညါ, 12 ဒုဧါ, တဲဒု 10 ဒီး 12 ဒုနီၤ. ယယီၤလူခးက့ၤတဂၤ တခးပှဲၤယၤတဲလိၣ်ဘၣ်ယတဲနီၤ မၤဒု 10 လီၤ. 12 ဒု, အကဲစီန့ၣ် လီၤဂာ်ဘၣ်ယၤ 13 ဒုညါ, နာ်က့ယခး, နာ်က့အါတက့ၢ် 12 ဒုလဲၣ်, အဝဲဟ့ၣ်စှၤလီၤလ့မ့ၢ်မး, 12 ဒုလဲၣ်. 12 ဒု, ပာ်လီၤလၢ Missouri န့ၣ်, မ့မ့ၢ် Missouri ဟါကန့ၣ်မး Arkansas မး, အဝဲဒၣ်အဝဲသ့ၣ်ပာ် Missouri ဟးခးလံအါပူၤ. ကဲ, ဒ်လီၤယၤအံၤ, ကဲ တၢ်ဘျုးလီၤ အိၣ်ဆူၣ်အိၣ်ချ့ကိးဂၤဒဲး ကဲ ဒီပုၢ်ဝဲၢ်သ့ၣ်, က့ၤလီၤ bye bye. တနံၤညါဒုးဟဲက့ၤလံ, က့ၤလံ ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ဒုး, တနံၤညါစဲဒုးလၢမ့ၢ်ပှဲၤကိးဂၤဒဲး, လၢဘုပှၤ လၢနမၤလၢမံနီၤယဲလဲၣ်. က့ၤလၢကျဲတကုာ်လံ, နန့ၣ်ဘၣ်လီၤဒီးဝဲကါပူၤလီၤဒီး, တၢ်ဘျုး, မၤလၢကၠူကၠူထံၣ်သု, တၢ်ဘျုးလီၤ, bye bye.